ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤလီၤ. အိၣ်ဆူၣ်အိၣ်ချ့ကိးဂၤဒဲး, ကနၣ်သကိးဒီးတၢ်လၢပျၢၤဒီးလီၤ ဖိသ့ၣ်လံၤသ့ၣ်ဧၢ. တဲဝဲဒၣ်လၢပျၢၤတဘျီနၤ, လၢညါခါဒုး အိၣ်ဝဲဒၣ်နီၣ်ဂံၢ်တဂၤ, အဝဲဒၣ်ကၠီဝါန့ၣ်တဂၤ, တုၤဝဲခံဂၤန့ၣ်ဒုး, ကၠီဝါန့ၣ်ဒုး အိၣ်ဝဲဒၣ်လၢအဟံၣ်လၢအဃီန့ၣ်, နီၣ်ဂံၢ်ခီအိၣ်ဝဲဒၣ်လၢအဟံၣ်လၢအဃီယံၤ, နထံၣ်န့ၣ်ဒုး တဂၤဂၤလၢသဝီတဂၤဖျၢၣ်ဖျၢၣ်လီၤ. တထံၣ်န့ၣ်ဒုးဝဲအိၣ်လီၤ, နီၣ်ဂံၢ်န့ၣ်ဒုးအိၣ်ဝဲဒၣ်နီၣ်ဂံၢ်တမ့ၢ်တမးလၢ ပှၤတၢ်အိၣ်တၢ်ယၢၤနၤ, မ့ၢ်ဒ်သိးလၢကၠီဝါဃီ ဒ်သိးလၢမၤသးညါဝဲတစဲးဖိ. မ့ၢ်တထံၣ်န့ၣ်ဒုး ကၠီဝါန့ၣ်ဒုး အမိၢ်ပၢ်တဲအီၤ ဖိခွါဧၢ, တဲဝဲဒၣ် လဲၤဖဲးအီၣ်သံၣ်ဖဲးအီၣ်ဃုာ်သု, ခ့ခါဘၣ်ထီၣ်လံ. အါ ဒီးတဲဝဲဒၣ်မူ ဒီးတၢ်အံၤဒုး ပှၤသးအိၣ်တၢ်ဒုး တၢ်ကၢၣ်မၤသးလၢ ဖဲးအီၣ်သံၣ်ဖဲးအီၣ်ဃုာ်လဲၣ်, တဲဝဲဒၣ် သးခးဃုအီၣ်ဃးအီၣ်ညီ သးကလဲၤညီလၢအံၤ လၢဘၣ်သု, တဲဝဲဒၣ်. အါ ဒီးအမိၢ်တဲအီၤ နမ့ၢ်ဖဲးအီၣ်ဒီးသံၣ်ဒီးဃုာ်တဘ့ၣ်ဒီးကိးညါနၤ, ဒ်သိးကၠီဝါန့ၣ်အိၣ်ဝဲတဂၤ, ဒ်သိးလၢနီၣ်ဂံၢ်ဃီန့ၣ်အိၣ်ဝဲတဂၤ, နီၣ်ဂံၢ်ဃီမ့ၢ်လၢကၠီၤပၤအဖိမုၣ်တဒါဒီး အိၣ်ဝဲဒၣ်လၢခူလၢဝ့ၢ်န့ၣ် နမ့ၢ်တထံၣ်န့ၣ်ဒုး ဒ်သိးလၢကၠီဝါခီဒုး အမိၢ်မၢအီၤန့ၣ် နအါ တဲဝဲဒၣ် တနံၣ်ညါခဲအံၤမိၢ်, တဲဝဲဒၣ် သးတမၤအီၣ်ဒံးညီတၢ်ဒံးဘၣ်ဧါ, နတဲဝဲဒၣ်. ယၤဒီး မ့ၢ်တမၤအီၣ်တၢ်ဘၣ်ဒီး မၤနီၣ်န့ၢ်သးဃုာ်နီတက့ၢ်ဖိဘၣ်လဲၣ်, နမ့ၢ်တထံၣ်န့ၣ်ဒုး အါ တၢ်ဒုးသးမိၢ်မၢသးကၠီဝါဒုး ဘၣ်ဒီးသးကဘၣ်မၤလီၤ နတထံၣ်ဒုး ပှၤ ဒ်သိးလၢကၠီဝါန့ၣ်ဒုး ကိးထီၣ်ဝဲဒၣ်တကိးတဂၤခံဂၤယံၤ, တဲဝဲဒၣ် ခွါဧၢ, တဲဝဲဒၣ် ပလဲၤထီၣ်ဖဲးအီၣ်သံၣ်ဖဲးအီၣ်ဃုာ်ယၤ, တဲဝဲဒၣ်. ယၤဒီး မ့ၢ်လဲၤဒီးလဲၤဝဲယၤဒီး တန့ၣ်ဒုး တုၤဝဲလဲၤထီၣ်ဝဲလၢ တၢ်လူၤခိၣ်န့ၣ် ဒ်သိးကၠီဝါ ဟးဆှၣ်ကွၢ်ဝဲတၢ်ဝး ဝးဝးအီၤ တၢ်တဘ့ၣ်ဒုး သးတၢ်ဂ့ၤ, နထံၣ်န့ၣ်ဖဲးဝဲလၢ တၢ်လူၤကပၤလိၤန့ၣ် ကၠီဝါန့ၣ် အတမူဝဲတကိးဂၤဒီး ဟးဆှၣ်ကွၢ်ဝဲဒၣ်ဒီးဆှၣ်ဝဲလၢတၢ်ခိၣ်တၢ်ဃၢၤလၢအံၤလၢဘၣ်က့ၤ နတထံၣ်န့ၣ်ဒုးန့ၣ် ဝဲဂၤလီၤဂၤလီၤ ဆှၣ်ဝံၤလံ တဲဝဲဒၣ်အံၤဒုး တမုၢ်သ့ၣ်တခီသ့ၣ်ဧၢ, တဲဝဲဒၣ် ပကက့ၤလီၤ, တဲဝဲဒၣ် ပဆှၣ်ဃုာ်တၢ်သံၣ်ဒုးဝံၤလံအံၤဒုး. ယၤဒီး ဒ်သိးလၢကၠီဝါန့ၣ်ဒုး ဘျံးခိၣ်ဟးက့ၤလီၤ နတထံၣ်န့ၣ်ဒုး ကၠီဝါန့ၣ် ဟးက့ၤတုၤဝဲလၢအဟံၣ်လၢအဃီဘျီဒီး အမိၢ်တဲအီၤ ဖိခွါဧၢ, မ့ၢ်နလဲၤထီၣ်ဆှၣ်သံၣ်ဆှၣ်ဃုာ် အန့ၣ်ဧါဒီးအန့ၣ် မ့ၢ်တဲဝဲဒၣ် ဒီးတၢ်စံၣ်အီၤအိၣ်ယၤ, အမိၢ်တဲအီၤ ဘၣ်မၤအီၣ်ဒီး စံၣ်ဖိက့ၤ ဒီးဃုာ်ဖိက့ၤ ယၤဒီး ယၤဒီးတထံၣ်န့ၣ်ဒုး ဒ်သိးလၢကၠီဝါန့ၣ်ဒုး ထီၣ်ဖဲးဃုာ်လီၤ တထံၣ်န့ၣ်ဒုး တမုၢ်ဆ့ၣ်ထီၣ်ဒီးန့ၣ်ဒုး ကီၢ်ဖဲးဝဲဒၣ် သ့ၣ်ဖဲးဝဲဒၣ်ဃုာ်ဝံၤလံ, တထံၣ်န့ၣ်ဒုး ဟးက့ၤလိဝဲဒၣ်အကီန့ၣ် အိၣ်ဝဲတုၤလၢ အဝဲဒၣ်တၢ်စူၤလီၤဘျီဒုး တၢ်ကစူၤလီၤလီၤ. မ့ၢ်တထံၣ်န့ၣ်ဒုး ကၠီဝါဒုးလဲၤဖဲးဃုာ်လံ, နတထံၣ်န့ၣ်ဒုး ကၠီဝါလဲၤဖဲးဃုာ်သံၣ်ဖဲးဃုာ်ဝဲဃဲ, ကၠီဝါလဲၤထိၣ်ဝဲဒၣ်ဘုန့ၣ် နတထံၣ်န့ၣ်ဒုး ဝဲဝံၤဘျီဒုး ထိၣ်ဝဲလီၤဝဲဒၣ်ဘုဖိဖိ ကၠၢ်ကၠၢ်နးနး, နမ့ၢ်တထံၣ်န့ၣ်ဒုး ကၠီဝါန့ၣ် ထိၣ်လီၤဝဲဝံၤလံ, နမ့ၢ်တထံၣ်ဒုး ကၠီဝါထိၣ်လီၤအဃုာ်ဝံၤဘျီဒုး ပှၤတဘၣ်ကိၢ်ဘၣ်ဂီၤဘၣ်, ယံာ်ဘျီကၠီဝါန့ၣ် အိၣ်ဝဲဒီးအကျိတခိၣ်ယံၤ, နတထံၣ်န့ၣ် အိၣ်ဝဲဒီးအကျိတခိၣ်ဒီး အမိၢ်ပၢ်ဒီးဟဲ ဒီးဖိခွါဂၤဒီးထိၣ်ဃုာ်ဝံၤလံဒီး လဲၤ မိၢ်ပၢ်လဲၤဃုကွၢ်ဒီးတထံၣ် တသ့ဘၣ်, အတကိးလဲၤကိးတဟူဘၣ်, နတထံၣ်န့ၣ်ဒုး ကၠီဝါန့ၣ် ယိးထီၣ်ဝဲဒီးအကျိတခိၣ် လဲၤဝဲလၢပှၢ်ပူၤ နတထံၣ်န့ၣ်ဒုး လဲၤဝဲတထံၣ်န့ၣ်ဒုး ပှၤဟးကွၢ်ဝဲတၢ်ဝး ဝးဝး ကၠီဝါန့ၣ် ဟးကွၢ်ဝဲတၢ်လၢအံၤလၢဘၣ်ဒီး တၢ်လီၢ်တၢ်ကျဲဘၣ်ဒုး ပှၤမ့ၢ်ဒူလၢ်လီၤ မ့ၢ်တၢ်လီၢ်ယံၤဘျီ ကၠီဝါန့ၣ် ခးန့ၢ်ထိၣ်တဘ့ၣ်ဘ့ၣ် ယံၤန့ၣ်တၢ်ဘၣ်တသၣ်ဃ့ယံၤဘျီဒုး ဝဲဟးက့ၤလီၤ နတထံၣ်န့ၣ်ဒုး ဟးက့ၤတုၤဒီးထံၣ်ဝဲအမိၢ်ဒီးပၢ်ဒီး မိၢ်ဒီးပၢ်ဧၢ ဒီးတသ့ဃုနၤလဲၣ် တဲဝဲဒၣ်ဒီးအါ ဒီးမ့ၢ်နကျီနီၣ်ဝံၤလံဧါ ဒီးဖဲကွၢ်ဝဲဒီးသးကျီနီၣ်ဝံၤ မ့ၢ်လံမ့ၢ်တဲဝဲဒၣ် ကျီနီၣ်ဝံၤလံ တထံၣ်ညါခဲဒုး အါ မ့ၢ်ဝံၤဘျီဒုး မၤတဘၣ်ဘၣ် မ့ၢ်တထံၣ်န့ၣ်ဒုး ဒ်သိးလၢကၠီဝါန့ၣ်ဒုး ကၠီဝါဘျီဒုး ပဟဲကျီနီၣ်ဝံၤလံ, တထံၣ်န့ၣ်ဒုး ဒ်သိးလၢနီၣ်ဂံၢ်ခီဒုး အိၣ်ဝဲဒၣ်လၢ ဒူပူၤလၢသဝီပူၤန့ၣ် ကၠီဝါခီဒုး ကျီဝဲနီၣ်ကျီဝဲမံၤဝံၤကနၤ လၢအစံာ်လီၢ်နၤလီၢ် ဟးက့ၤမၤတၢ်ကဒါက့ၤဒီးလၢအစံာ်ဒီးနၤဧၢ, တထံၣ် န့ၣ်ဒီး အတုၤမၤသူၣ်လီၤသးလီၤ ဝံၤဒီးလံ နၤလၢကၠီဝါစံးန့ၣ် ကၠီဝါန့ၣ်နာ်က့စံးအိၣ် မ့မ့ၢ်ဒ်သိးလၢနီၣ်ဂ့ၤဃီဒီး အိၣ်စီၤပၤဖိမုၣ်ဧၢ အိၣ်ဝဲလၢ ကူပူၤလၢဝ့ၢ်ပူၤန့ၣ် တဲဝဲဒ်န့ၣ်ဒုး ယံာ်ဘျီဒုး ဝဲအိၣ်လံ နၤတထံၣ်န့ၣ်ဒုး တနံၤတခီန့ၣ်ဒုး ဝဲအိၣ်ဝဲဒၣ်ယံာ်ထီၣ်ထီ ကၠီဝါန့ၣ်ဒုး ပှၤလဲၤဖဲးဝဲသံၣ်ဖဲးဝဲဃုာ်အါ အိၣ်ဝဲဒၣ်တုၤလၢ အဘုလၢအဂုၤအဂၤဒုး ပှၤဘုလၢဃုာ်ဒုးဘၣ်ထီၣ်လံ နၤတထံၣ်န့ၣ်ဒုး အမိၢ်ပၢ်တဲအီၤ ကၠီဝါဧၢ ဘုလၢဃုာ်ဒုးဘၣ်လံ ဘုလၢစံာ်ဒုး တဘၣ်ဒံးဘၣ်မး တဲဝဲဒၣ်လဲၤကူးထီၣ်ဆိက့ၤဘုလၢဃုာ်န့ၣ် ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢကၠီဝါဒီးဟဲထီၣ်ဝဲတထံၣ်န့ၣ်ဒုး ဟဲထီၣ်ဝဲလၢအဃုာ်န့ၣ်ဒုး ဟးကွၢ်ဝဲတၢ်ဝး ဝးဝး ပှၤဃုာ်ဒုးကုဂ့ၤမး ယံာ်ဘျီဒုး ကူးဝဲဒၣ်လံ နၤကၠီဝါန့ၣ်ဒုး ကူးဝဲဒၣ်ဝံၤဘျီဒုး ပှၤတထံၣ်န့ၣ်ဒုး ကူးဝဲလံ တဂၤန့ၣ်ဒုး ကူးမးကူး ကူး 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 ကူးဝဲဒၣ်ဝံၤတကီၤ တလူၢ်ဝံၤတလူၢ် တလူၢ်ဝံၤတလူၢ် နၤအိၣ်လၢတၢ်တလူၢ်န့ၣ်ဒုး တၢ်ဖိၣ်ဃဲတဂၤယံၤ ဖိၣ်ဃဲမုၣ်ဖိတဂၤ ဟဲဟးလၢအအိၣ်န့ၣ် နဟးကြီလီၤတထံၣ်လၢပူၤထံၣ်လၢကျဲထံၣ်လၢတၢ်နီတမံၤဘၣ်ဘျီဒုး ဟဲတုၤဝဲလၢကၠီဝါအိၣ်လံ နၤတထံၣ်ဒီးအံၤ ဒီးကွၢ်ဒီးပှၤဖိသၣ်မုၣ်တဂၤမုၢ်ကနီၤထီၣ်လံဒီး ကူတယၢဃာ်တယၢဘၣ် နမၤဒ်လဲၣ် နမ့ၢ်တထံၣ်န့ၣ်ဒုး ကၠီဝါန့ၣ်ဒုး ပှၤအံၤ တဲဝဲဒၣ်ဒ့မုၣ်ဧၢ မ့ၢ်နကလဲၤနကက့ၤဆူလဲၣ် နတဲဝဲဒၣ်အၢ ကၠီတဲဝဲဒၣ်သးဟးကြီတကၢ်လီၤ သးမိၢ်တအိၣ် သးပၢ်တအိၣ် သးပုၢ်တအိၣ်ဝဲတအိၣ်အံၤ တဲဝဲဒၣ်ဟဲအိၣ်ဒီးကၠီလၢအံၤ တဲဝဲဒၣ်အၢ ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢတၢ်မုၣ်န့ၣ်ဒုး လဲၤအိၣ်ဝဲလၢကၠီဝါအိၣ်န့ၣ် နထံၣ်န့ၣ်ဒုး လဲၤအိၣ်ဝဲလံ နထံၣ်န့ၣ်ဒုး လဲၤအိၣ်ဝဲလၢကၠီဂ့ၤအိၣ်လံ ထံၣ်န့ၣ်ဒုး လၢကၠီဝါအိၣ်လံ နထံၣ်န့ၣ်ဒုး လဲၤအိၣ်ဝဲလၢကၠီဝါအိၣ်ဘျီဒုး ပှၤ ကူးဝဲဒၣ် ကူးဝဲဒၣ်ဟုနၤပှၤ ယံာ်ဘျီမိၢ်ပၢ်လဲၤထီၣ်ယံၤ ဒီးဖိခွါကၠီဝါဧၢ နလဲၤန့ၢ်ဒီးပှၤပိာ်မုၣ်တဂၤဒီးဖုလဲၣ် အါ တဲဝဲဒၣ်မိၢ်ဒီးပၢ်သ့ၣ်ဧၢ, တၢ်ကစၢ်နီၢ်ဖိၣ်ဃဲဆဲးခိၣ်ဒီးဟဲ ကူးက့ၤဝဲဘုဒီးသးအံၤန့ၣ် တၢ်အိၣ်ဝဲဒီးသးအံၤ ပှၤမၤဒ်လဲၣ် တဲဒၣ်အါ ထံၣ်န့ၣ်ဒုး အမိၢ်အပၢ်န့ၣ်ဒုး ထံၣ်ထီၣ်ဝဲတၢ်ပိာ်မုၣ်တဂၤန့ၣ်ဒုး အဲၣ်ဝဲကွံဝဲဒိၣ်မး နၤကိးဝဲဒၣ်လၢဖိမုၣ်လီၤ တဲဝဲဒၣ်ဖိမုၣ်ဧၢ တဲဝဲဒၣ် မၤစၢၤနဝဲၢ်ဘုအံၤ နဝဲတပိာ်မုၣ်ခီဒုး တၢ်နီၢ်ပိာ်မုၣ် ဖဲမၤဝဲကသ့န့ၣ် မၤဝဲက့လီၤ နမ့ၢ်တထံၣ်န့ၣ်ဒုး တပျုၤမၤ တပျုၤမၤဝဲဒၣ် ကူးဝဲဒၣ်ဘုဒီပုၢ်ဝဲၢ်ခံဂၤန့ၣ်ဒုး ကူးဝဲဝံၤလံ လၢသံၣ်လၢဃုဟးက့ၤ မၤလီၤဆူမၤလီၤပျဲဝဲဒၣ် မူးမူးနီၢ်နီၢ်ဆါဆါနးနး နမ့ၢ်တထံၣ်န့ၣ် ဟးက့ၤထုးဝဲဒၣ်လၢဟံၣ် ထုးဝဲဒၣ်လၢအဃီလံ နတထံၣ်န့ၣ်ဒုး ဟးက့ၤထုးဝဲတုၤဘျီဒုး ပှၤ အကၠီတဲအီၤဒ့မုၣ်ဧၢ တဲဝဲဒၣ် အိၣ်ဒီးမိၢ်ဒီးမၤမူးမူးနီၢ်နီၢ် အါ တဲဝဲဒၣ်ကၠီဧၢ ဘၣ်သးဆံးဘၣ် တဲဝဲဒၣ်မိၢ်ဒီးပၢ်ခံဂၤဒုး ဖဲသးကမၤအီၣ်န့ၣ် အီၣ်ဝဲလီၤသးမိၢ်ဒီးသးပၢ်ဧၢ ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢတၢ်မုၣ်ဖိၣ်ဃဲဂၤန့ၣ် အိၣ်က့ၤဝဲဒၣ်ဒီးကၠီဝါမိၢ်န့ၣ် နထံၣ်န့ၣ်ဒုး ကၠီဝါဒုးပှၤ ကလဲၤဖံးအီၣ်မၤအီၣ်ဒုး ပှၤတဘၣ်ကိၢ်ဘၣ်ဂီၤဘၣ် မၤဝဲပာ်အီၣ်တၢ်န့ၣ် ဒုၣ်ဒီဒုၣ်ဒီထၢအိၣ်ဝဲသၢဂၤလွံၢ်ဂၤက့ၤ အိၣ်ဝဲဒၣ်ဒီး ထံၣ်န့ၢ်ဝဲဒီးဒ့မုၣ်ဖိၣ်ဃဲဂၤန့ၣ်ဒုး ပှၤတ့ထီၣ်ဝဲဒၣ်မၤပကဲပကီဝဲဒၣ်ဒုး မၤထီၣ်ဝဲမူးမူးနီၢ်နီၢ် အတၢ်မ့ၢ်တီလုၢ်ထံဘၣ်န့ၣ် မၢဝဲဒၣ်ဒူဝဲဒၣ်တဲဝဲဒၣ်လီၤ နထံၣ်န့ၣ် အဲၣ်ဝဲပှၤဒိၣ်မး နထံၣ်န့ၣ်ကၠီဝါန့ၣ် အဲၣ်ဒ့မုၣ်ဒိၣ်မး တဲဝဲဒၣ်ဒ့မုၣ်ဧၢ တဲဝဲဒၣ် ကွၢ်မိၢ်မ့ၢ်ဂ့ၤ တဲဝဲဒၣ်ကွၢ်မိၢ်ဒီးပၢ်အံၤဧၢ ယၤဒီးအပၢ်ခီယံာ်ဘျီန့ၣ် ဘၣ်ဃးလၢကၠီဝါပၢ်န့ၣ်မၤသး အိၣ်ဖဲန့ၣ်ဒီးကစၢ်လဲၤဃုအီၣ်ဝဲဒၣ်မၤတၢ်ဒီးကျီၢ်ဖိပနၢ်ဖိဒီးတၢ်န့ၣ်ဒီး ယကံလီၢ်နၤလီၢ်ဒီးန့ၣ် အါ ဒ်သိးလၢကၠီဝါန့ၣ်ဒုး တဲဝဲဒၣ် ခွါ တဲဝဲဒၣ်မိၢ်ဒီးပၢ်ဧၢ တဲဝဲဒၣ်အံၤဒုးသးကလဲၤဃုကူၣ်ဝဲတၢ်တထံၣ် နတဲဝဲဒၣ်အၢ ယၤဒီး မ့ၢ်လဲၤဒီးအဂုၤအဂၤဒံးဘၣ်ဒီးကကိးညါတထံၣ်န့ၣ်ဒုး အိၣ်ဝဲဒၣ်ကၠီဝါန့ၣ် ကူးဘုကူးဟုဝံၤလၢာ်ကၠီ ဖံးကလ့နၤတထံၣ်န့ၣ်ဒုး ကၠီဝါန့ၣ်ကူးဘုလီၤဒီး အိၣ်ဝဲဒၣ်ဒ့မုၣ်ဖိၣ်ဃဲဂၤန့ၣ် ကွၢ်ဝဲအမိၢ်ပၢ်န့ၣ် တမ့ၢ်လၢၤလၢပှၤဖိၣ်ဃဲလၢၤဘၣ် တထံၣ်န့ၣ်ဒုး ပှၤကနၤထီၣ်လံ တထံၣ်န့ၣ်ဒုး ပှၤမူးပှၤနီၢ်ထီၣ်လံ, နထံၣ်န့ၣ်ဒုး ဝဲအိၣ်လီၤထံၣ်န့ၣ်ဒုး ဝဲအိၣ်ဒုး တဘၣ်ကိၢ်ဘၣ်ဂီၤဘၣ်, မၤအီၣ်ဂုာ်စၢၤအမိၢ်တၢ်ပၢ်တၢ်ပၢ် လဲၤဃုတၢ်လၢအံၤန့ၣ်ဒုး ကၠီဝါဒုးလဲၤလံ, နထံၣ်န့ၣ်ဒုး ကၠီဝါလဲၤ လဲၤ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 တုၤလၢ ပှၤတဝီတဖျၢၣ်ယံၤ, နထံၣ်န့ၣ်ဒုး တုၤဝဲလၢပှၤတဝီတဖျၢၣ်ဘျီဒုး ပှၤတဲဝဲဒၣ် တမုၢ်ဂၤဖါတံၢ်ဧၢ, ပှၤမၤလိတၢ်ကူၣ်ဘၣ်ကူၣ်သ့မးအိၣ်လိၤကလဲၣ်ဧါ, ပှၤတဲအီၤ နကဘၣ်လဲၤဆူညါဒံး ဖိဒိၣ်ခွါဧၢ, ယံာ်ဘျီကၠီဝါန့ၣ်ဒုး လဲၤလီၤနထံၣ်န့ၣ်ဒုး ကၠီဝါလဲၤ လဲၤ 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 လဲၤတုၤဝဲလၢ ထံကျိနံၤလံ, နထံၣ်န့ၣ်တုၤဝဲထံကျိဖးဒိၣ်နံၤဘျီဒုး တိၢ်နီၣ်လၢပှၤတဂၤယံၤ, နထံၣ်တိၢ်ပှၤတဲဝဲဒၣ်ပှၤမၤလိတၢ်န့ၣ်အိၣ်အါ, ပှၤတဲအီၤနဘၣ်လဲၤမၤလိတၢ်လၢ ထံကျိတဘိန့ၣ် အဝၤဒံး, ထံၣ်န့ၣ်ဒုး ဘၣ်ဃးလၢပှၤမၤလိတၢ်အိၣ်အါ, မ့ၢ်တထံၣ်န့ၣ်ဒုး ဝဲထံၣ်ဝဲဒၣ်လၢ ချံဟဲလီၤတဘ့ၣ်က့ၤ, နကၠီဝါန့ၣ် ထံၣ်ဝဲလၢချံဟဲလီၤတဘ့ၣ်အါ, တဲဝဲဒၣ်ကိးတံာ်တာ်ဝဲဒၣ် တဲဝဲလဲၤဆှၢသးလၢတၢ်ဝၢ်ထံအံၤ, ခွါနကလဲၤဃုနၤလဲၣ်အါ, တဲဝဲဒၣ် သးကလဲၤဃုမၤလိတၢ်ကူၣ်ဘၣ်ကူၣ်သ့လၢ ပှ့ၤသံးဖၠါလီၤ, နထံၣ်န့ၣ်ဒုး ယၤဒီး နမ့ၢ်လဲၤတလဲၤ ယၤဒီး မ့ၢ်တဲထံၣ်န့ၣ်ဒုး တၢ်တဂၤန့ၣ်ဒုး ဒိးဆှၢဃီၤလၢထံကျိဝၢ်လံ, ထံၣ်န့ၣ်ဒုး ဝဲပျးထီၣ်ကျဲလံ, လဲၤတုၤလၢထံကျိဝၢ်ဘျီဒုး ပိာ် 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 ပိာ်ထီၣ်ဝဲကျဲန့ၣ်ဒုး မ့ၢ်တထံၣ်န့ၣ်ဒုး ပှၤ တုၤဖးယံၤ, နမ့ၢ်တထံၣ်န့ၣ်ဒုး လဲၤဝဲဒၣ်တုၤဖးယံၤ, ညါနမ့ၢ်တထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ်, တထံၣ်န့ၣ်ဒုး လဲၤဝဲဒၣ်တုၤဘျီဒုး ပှၤလဲၤတုၤဝဲလၢ အဝဲဒၣ်ဖုသံးအိၣ်လံ, နတထံၣ်န့ၣ်ဒုး လဲၤတုၤလၢဖုသံးအိၣ်ဘျီဒုး အါ ဖုသံးတဲအီၤ ယလံၤဖိကၠီဝါဧၢ နကလဲၤဖုလဲၣ်နအါ, တဲဝဲဒၣ်ဖုအသးမၤလိတၢ်ဧဲ တဲဝဲဒၣ် နမ့ၢ်မၤလိတၢ်ဒီးဖုဖဲဒီးမၤလိယၤဒီး တထံၣ်ညါကဲဒုး အိၣ် တထံၣ်န့ၣ်ဒုး ဒ်သိးလၢကၠီဝါန့ၣ်ဒုး အိၣ်ဝဲဒီးအဖုဖဲန့ၣ် နတထံၣ်န့ၣ်ဒုး မၤလိဝဲတၢ်ကူၣ်ဘၣ်ကူၣ်သ့ တၢ်အူတၢ်ဖီသဲး မၤတၢ်ကိးမံၤဒဲးလီၤ နတထံၣ်န့ၣ်ဒုး ပှၤ တထံၣ်န့ၣ်ဒုး ကၠီဝါမၤလိမၤလိနံၤနံၤ ပှဲၤထီၣ်လံ နတထံၣ်န့ၣ်ဒုး နံၤနံၤပှဲၤထီၣ်ဘျီဒုး ပှၤဒ်သိးလၢကၠီဝါန့ၣ်ဒုး ပှၤကလဲၤဒီးလီၤ နတထံၣ်န့ၣ်ဒုး ဖု တဲဝဲဒၣ်သးကလဲၤဒီးလီၤ ယၤဒီး နမ့ၢ်လဲၤဒီးလဲၤလဲၤယၤဒီး ဖုတဲလဲၤဒီးလၢညါတလိၣ်ဒီး ယံာ်ဘျီဒီး ထံၣ်န့ၣ်ဒုး ဝဲကလိာ်ကကၠီထီၣ်ဖုသံးဝံၤဘျီဒုး ဝဲပိာ်ထီၣ်ကျဲဝဲလဲၤလီၤ နတထံၣ်န့ၣ်ဒုး ကၠီဝါန့ၣ် လဲၤ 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 လဲၤတုၤဝဲလၢ အဝဲဒၣ်ဖုသံးတၢ်လီၢ်ဒီးဖျၢၣ်ဒီးလံ နတထံၣ်န့ၣ်ဒုး အါ တထံၣ်န့ၣ်ဒုး ယလံၤဖိဧၢ မ့ၢ်နကလဲၤနကက့ၤဖုလဲၣ်အါ တဲဝဲဒၣ်ဖုအသးအိၣ်လၢသးဟံၣ်န့ၣ် တၢ်မၤလိမၤဒိး တအိၣ်ဘၣ်အဃိန့ၣ် တဲဝဲဒၣ်အံၤဒုးသးကဟဲဘၣ်ဟဲမၤလိမၤဒိးတၢ်လၢသုအိၣ်အံၤလီၤ တဲဝဲဒၣ် အၢ ဒီး နမ့ၢ်ဟဲမၤလိဟဲမၤဒိးဒီးဟဲ အတလိၣ်ဘၣ် တထံၣ်န့ၣ်ဒုး ဖုသံးန့ၣ်ဒုး မၤလိဒီးဝဲလံ နတထံၣ်န့ၣ်ဒုး တနံၤဘၣ်တနံၤ တသီဘၣ်တသီနၤ တထံၣ်န့ၣ်ဒုး မၤလိ မၤလိ မၤလိဝဲကၠီဝါန့ၣ်ဒုး ပှၤ အိၣ်ဝဲဒၣ်နွံသီပှဲၤ နွံနံၣ်ပှဲၤထီၣ်ဒီးလံ နမ့ၢ်တထံၣ်ဒုး နကလဲၤဒ်လၢအယံၤဒံးဧါ ဖုသံးကၠီ သးကဘၣ်လဲၤဒီးလၢအယံၤဒီးကၠီဝါန့ၣ် ပှၤတထံၣ်န့ၣ်ဒုး မုၢ်ဆ့ၣ်ထီၣ်တနံၤဘျီဒုး ကလိာ်ကကၠီဒီးဖုသံးလံ နကၠီဝါန့ၣ် ကလိာ်ကကၠီထီၣ်ဖုသံးဘျီဒုး ပှၤတထံၣ်န့ၣ်ဒုး ဝဲကလဲၤလီၤ မ့ၢ်တထံၣ်န့ၣ်ဒုး ကလိာ်ထီၣ်ဝဲဝံၤဘျီဒုး အဝဲပျးဒီးကျဲဒီးလံ နတထံၣ်န့ၣ်ဒုး လဲၤလဲၤတုၤဝဲလၢ ဖုသံးဖးဒိၣ်လံလံ ဖုသံးတပၢ်န့ၣ်ဒုး တအီၣ်ဆိလၢကီၤလၤဒ့ဘၣ် အီၣ်ဆိလၢမူခိၣ်လီၤ. ပှၤဝဲလဲၤတုၤဘျီဒုး ပှၤတထံၣ်န့ၣ်ဒုး ဖုသံးတဲအီၤ ယလံၤဖိဧၢ မ့ၢ်နကလဲၤနက့ၤဆူလဲၣ် အါ တဲဝဲဒၣ်ဖုဧၢ သးဟဲမၤလိမၤဒိးတၢ်လီၤ တဲဝဲဒၣ်အံၤ ဒီးနမၤလိတၢ်ဒီး လၢန့ၣ်ပၢ်နမၤလိဝံၤလၢ သးမၤလိဒုးဝံၤ တဲဝဲဒၣ် ယၤဒီး မ့ၢ်တထံၣ်န့ၣ်ဒုး ဝဲတဲသးမၤလိဝံၤလံ မ့ၢ်ဝံၤဘျီဒုး သးဘၣ်မၤလိက့ၤလၢ ယံာ်ဘျီဒီး အဝဲမၤလိက့ၤဝဲလၢန့ၣ်န့ၣ် နမ့ၢ်တမၤလိလၢဖုသံးဖးဒိၣ်တနံၤဝံၤတနံၤ တသီဝံၤတသီနၤ ကိးမုၢ်နံၤလီၤနၤ ထံၣ်န့ၣ်ဒုးမၤလိတၢ်ဘၣ်လၢမုၢ်ဃုနံၤ မုၢ်ခီၣ်ထံးမုၢ်အိၣ်ဘှံး တနံၤတခီန့ၣ် ဒ်သိးလၢ အဝဲဒၣ် ကၠီဝါန့ၣ်ဒုး ပှၤဒ်သိးကၠီဝါတနံၤတခီန့ၣ် တဲဝဲဒၣ်ဖု တဲဝဲဒၣ် သးကလဲၤဟးကွၢ်လၢတၢ်ခဲတၢ်ချၢယဲ တဲဝဲဒၣ်သးအိၣ်လၢနသဝီ လၢဖၠၣ်ပူၤကရၢၢ်ပူၤဘျဲၣ်လံ တဲဝဲသးကလဲၤဃုအီၣ်ဃာ်အီၣ်ဝဲဒၣ်ဒီးအဖုတထံၣ်ကၠီလဲၤလဲၤဒီးယလံၤဖိ ပှၤမ့ၢ်တထံၣ်န့ၣ်ဒုး မုၢ်ဆ့ၣ်ထီၣ်လံ နၤထံၣ်န့ၣ်ဒုး ဝဲအိၣ်ဘၣ်လၢ အဝဲဒၣ်ကၠိအိၣ်ဘှံးန့ၣ် ကၠိအိၣ်ဘှံးဘျီဒုးဝဲလဲၤလံ နၤထံၣ်န့ၣ်ဒုး အဝဲလဲၤလဲၤလဲၤဝဲလၢတၢ်ချၢန့ၣ် ထံၣ်န့ၣ်ဒုး ဝဲဟးဃုအီၣ်ဝဲတၢ်ဖျိတၢ်ယါတၢ်ကယဲၢ် မ့ၢ်တၢ်န့ၣ်ဒုး ဝဲဟးဃုမးမး ယံာ်ဘျီန့ၢ်အီၣ်ဝဲဒၣ်တဝံဖိဘျီဒုး ဝဲဟးက့ၤန့ၣ် ဟးက့ၤအီၣ်ဝဲဒီးဖုသံးန့ၣ် ဖုသံးခီဒီးမ့ၢ်အီၣ်မ့ၤဒီးအီၣ် မ့ၢ်တအီၣ်ဘၣ်ဒီးဝံၤလီၤ တထံၣ်န့ၣ်ဒုး ပှၤ ဒုးမုာ်မး နၤထံၣ်န့ၣ်ဒုး တနံၤန့ၣ်ဒုး ဝဲတဲဖု တဲဝဲဒၣ်ဘၣ်ဒီးလၢကၠိဝံၤ တၢ်တနံၤဒုးသးကလဲၤဒီးဆူညါဒီး အဖုတၢ်ဖဲ နကလဲၤန့ၣ်ယလံၤဖိ ယၤဒီးမ့ၢ်တထံၣ်န့ၣ် ကၠီဝါဧၢ ထံၣ်န့ၣ် လဲၤဒီးလီၤထံၣ်န့ၣ်ဒုး အလံၤဖိကၠီဝါလဲၤဒီးလံ နမ့ၢ်တထံၣ်န့ၣ်ဒုး အလံၤဖိကၠီဝါလဲၤ လဲၤလဲၤလဲၤဝဲတုၤဒီးလၢ အဝဲဒၣ်ပၢ အဝဲကွၢ်တၢ်လီၢ်တလိၣ်ဒုး တၢ်ကပြုၢ်တၢ်ကပြီၤမးတဘၢဘၢ မ့ၢ်မတၤဒုးလဲၣ် န တထံၣ်ညါခဲဒုးဝဲဃုကွၢ်ဝဲဒၣ်န့ၣ် နထံၣ်န့ၣ်ဒုး ပှၤလၢတၢ်တလိၣ်တၢ်ကပြုၢ်ကပြီၤဒီး အဝဲဟးလၢန့ၣ်ဘျီဒီး ဝဲထံၣ်ဝဲဒၣ်လၢၢ်တဖျၢၣ်န့ၣ် ယံာ်ဘျီဝဲ ဖီၣ်ဘၢဝဲဆွံလၢဘျီ တၢ်တကပြုၢ်လၢၤဘၣ်နီတမံၤလၢၤဘၣ်ဒီး တၢ်လၢၢ်ဖျၢၣ်လၢၢ်ဂ့ၤဧါဒီး ယံာ်ဘျီဒုး ဝဲဟးက့ၤလီၤနၤထံၣ်န့ၣ်ဒုး ဝဲဟးက့ၤလံထံၣ်န့ၣ်ဒုး ဟးက့ၤတုၤဝဲလၢဖၠၣ်န့ၣ် နထံၣ်န့ၣ်ဒုး တုၤဝဲလၢဖၠၣ်ဘျီဒုး ပှၤ ဟးက့ၤတုၤဘျီဒုး ဖုသံးတဲအီၤနၤ နဟးက့ၤကၠီၤတၢ်ဂ့ၤတမံၤဧါသၢ ပှၤအံၤ ထံၣ်န့ၣ်ဒုး ဟးက့ၤဝံဝဲဒီးတၢ်ဒိး ဒီးတၢ်လၢ်န့ၣ် နဆိၣ်ပြး နမ့ၢ်တထံၣ်န့ၣ်ဒုး ဟးက့ၤဝံဝဲဆါဆါနးနး ဖုသံးတဲအီၤ နဟးက့ၤကၠီၤတၢ်န့ၣ် ပှၤဒီးတတဲဘၣ်ဒီးကီနၤတထံၣ်န့ၣ် ဝဲတဲဖုဧၢ သးဟးက့ၤကၠီၤလၢၢ်တဖျၢၣ် တဲဝဲဒၣ်လၢၢ်တဖျၢၣ်ဒုး မ့ၢ်တၢ်ကပြုၢ်ကပြီၤညါ သးမၤဖျါတမုာ်ယဲၢ် တဲဝဲဒၣ် အ့ၣ်ဖုလဲၣ် ဖုကီကွၢ်ထံၣ် ဒ်ပှၤဘၣ်လီၤန့ၣ် ဖုကပြုၢ်ကပြီၤဒီး တဲဝဲဒၣ်အဂ့ၤ ယလံၤဖိ နန့ၢ်နမၤအီၤ တဲဝဲဒၣ် သးဝဲဒၣ်အံၤ သးတလိၣ်ဘၣ်လၢၢ်ဖိလ့ဖိဘၣ် ယံာ်ဘျီဝဲဘိၣ်တံၢ်ထီၣ်ဝဲလၢအထၢၣ်ပူၤန့ၣ် ထံၣ်န့ၣ်ဒုး ဘိၣ်တံၢ်ထီၣ်ဝဲလၢအထၢၣ်ပူၤဒီးတၢ် လံာ်တၢ်လၣ်ဒီးဘၢမံၤ ဘျီဒီးတၢ်အိၣ် နတထံၣ်န့ၣ် တၢ်တဟါန့ၣ်ဒုး ဘၣ်လၢဖုသံးအီၣ်မ့ၤလၢမုၢ်ဟါဒီးနၤ ပှၤအံၤ တဲဝဲယလံၤဖိက့ၤထုးထီၣ်ကွၢ်နလၢၢ်တဖျၢၣ်ထံၣ် တဲဝဲဒၣ်မ့ၢ်မူနီၢ် ပှၤက့ၤထုးထီၣ်ကွၢ်ဒၣ်တၢ်ကဲ မုၢ်ဆါခီနၤ ပှၤတၢ်ဝဲဒုး တၢ်ကနၤ နမ့ၢ်တထံၣ်ညါခဲဒုး အံၤဘျီဒုး ပှၤမ့ၢ်တထံၣ်န့ၣ်ဒုး အကစၢ်န့ၣ်ဒုး ဟဲဃုက့ၤဝဲလံ နလၢၢ်တဖျၢၣ်န့ၣ်ဒုး အကစၢ်န့ၣ်ဒုး နီၢ်ပိာ်မုၣ်အမံၤလၢ နီၢ်တဒါ နီၢ်တဒါ ဒိၣ်ပိာ်မုၣ်ဒုးဂ့ၤမး က့ၤလီၤနၤတထံၣ်န့ၣ် ပှၤဟဲဃုဟဲဟဲတုၤဝဲလၢ ဖုသံးတၢ်လီၢ်န့ၣ်နၤ ပှၤတဲဝဲဒၣ်ဖု တဲဝဲဒၣ် ပှၤဟးက့ၤကၠီၤလၢၢ်ဖဲတဖျၢၣ် နၤတဲဝဲဒၣ် ပှၤဟးက့ၤကၠီၤလၢၢ်တဖျၢၣ်ဒီးသးဃုက့ၤကသးလၢၢ်တဘၣ်လၢၤဘၣ်အံၤ ဒီးသးလံၤတဂၤဒီး ဟံးလဲၤဃုအီၣ်တၢ်တုၤအါက့ၤ သးလံၤလဲၤဃုအီၣ်တၢ်မ့ၢ်အါက့ၤမး တဲဝဲဒၣ် ယံာ်ဘျီဒုး ယံာ်ဘျီဖုသံးန့ၣ်ဒုး ဆိကမိၣ်ဒၣ်ယဲနၤ နမ့ၢ်တဲတၢ်တဖျၢၣ်နတၢ်လၢ်မ့ၢ်တဲ ယဝဲက့ၤထုးအီၤန့ၣ်လၢအလံၤထၢၣ်ပူၤန့ၣ် ဝဲအုၣ်သးတၢ် တဲဝဲဒၣ်အိၣ်ခိးကွၢ်ဒီး နလံၤဖိ တဲဝဲဒၣ် ခဲကိးလဲၤထံၣ်န့ၢ်ဝဲအမါအီၣ်ဟုၣ်ဧါ သ့ၣ်ညါက့လဲၣ် တၢ်လၢၢ်တဖျၢၣ်မ့ၢ်အတၢ်ဟးဂီၤတၢ်သ့ၣ်ညါ ဘၣ်ယဘၣ်န့ၣ် ယံာ်ဘျီတပျၢ်ခံပျၢ် ကၠီဝါဟးက့ၤတုၤလံ နၤထံၣ်န့ၣ်ဒုး ကၠီဝါက့ၤတုၤဝဲလၢ အတၢ်လီၢ်တၢ်ကျဲလံ ထံၣ်န့ၣ်ဒုး တဲဝဲဒၣ်ဖု ဟးက့ၤတုၤလံ ယံာ်ဘျီဒီးနမၤဒီး တဲဝဲဒၣ် တၢ်ပိာ်မုၣ်အဂၤကၢ်လီၤဖုဧၢ, တဲဝဲဒၣ်ဃံက့ၤအလၢၢ်လီၤ တဲဝဲဒၣ်အ့ၣ် သးန့ၣ်လၢၢ်ဒုးန့ၣ် မၤတဖျၢၣ်နၤ တဲဝဲဒၣ်ဒီးပှၤကွၢ်ဝံၤလံ နလၢၢ်ဒုးသးတၢ် တဲဝဲဒၣ် မ့မ့ၢ်နတၢ်တက့ၤကၠီၤက့ၤ ယၤဒီးသးလဲၤထံၣ်ဝဲလၢ ထံကျိနံၤတံၤန့ၣ် တၢ်ဟးဝဲဒၣ်မုၢ်ဆါခီ ကပြုၢ်ကပြီၤအဃိန့ၣ်ဒီး သးစိၤထီၣ်ဒီးသးဟးက့ၤဝဲန့ၣ် ပှၤမုၣ်ဧၢတဲဝဲ, ပှၤမ့ၢ်တထံၣ်န့ၣ်ဒုး ခံဂၤန့ၣ်ဒုး တဲဝဲဒၣ် ထံၣ်န့ၢ်လၢာ်ကၢ်ဒုး ဘၣ်ဒီးမ့ၢ်မးဒ်လဲၣ်, နမ့ၢ်အဲၣ်ဒိးသးဒုး လၢၢ်ပၢ်ဒုးန့ၢ်က့ၤလၢာ်လီၤ တဲဝဲဒၣ်. အ့ ဒီးမ့ၢ်အဲၣ်ဒိးနၤဘျီဘၣ်မၤဒ်လဲၣ် တဲဝဲဒၣ်, မၤတဘၣ်ဘၣ် တဲဝဲဒၣ် လၢၢ်ဒုး ပှၤအံၤ ဒိၣ်ပိာ်မုၣ်ဒုး ဒိၣ်ပိာ်မုၣ်ဖးဂ့ၤ, နမ့ၢ်တထံၣ်န့ၣ် စီၤပၤဖိမုၣ်န့ၣ် နဒိၣ် စီၤပၤဖိမုၣ်တမ့ၢ်ဘၣ်ပှၤလၢ အဝဲဒၣ် တၢ်ပိာ်မုၣ်ဂၤန့ၣ် ပှၤလၢပှၢ်ပူၤမုၣ်ယဲလီၤ. တထံၣ်န့ၣ်ဒုးအိၣ်ဝဲတဂၤ မ့ၢ်တထံၣ်န့ၣ်ဒုး မၤတဘၣ်ဘၣ်, တထံၣ်န့ၣ်ဒုးဝဲအိၣ်, နထံၣ်န့ၣ်ဒုး အဝဲအိၣ်လံ, နမ့ၢ်တထံၣ်န့ၣ်ဒုးပှၤ, ထံၣ်န့ၣ်ဒုးတၢ်ဘျီဒုးပှၤ, ဝဲတဲဒၣ်ဖုဧၢ, တဲဝဲဒၣ်အံၤဒုး နလံၤဖိဒုး မ့ၢ်အဲၣ်ဒိးသးဒုးဘၣ်ဒီးကိးညါ တဲဝဲဒၣ်. မ့ၢ်တထံၣ်န့ၣ်ဒုး လံၤဖိန့ၣ်ဒုး အိၣ်ကၠိအိၣ်ကီၢ်ဟးဃုတၢ်ဟးမၤတၢ်အူတၢ်ပီ ဆိးပြးတၢ်တမံၤတမံၤ ဟးဃုဝဲဒၣ်န့ၢ်ကိးမံၤလီၤ. တထံၣ်န့ၣ်ဒုးပှၤ, တထံၣ်န့ၣ်ဒုး အနီၣ်ဂံၢ်ဒုးပှၢ်ထီၣ်လံ, နမ့ၢ်တထံၣ်န့ၣ်ဒုးပှၤဝဲန့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. တထံၣ်န့ၣ်ဒုးပှၤ ဝဲအိၣ်လံ, နထံၣ်န့ၣ်ဒုး ဝဲအိၣ်လီၤ. ထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ်. တထံၣ်န့ၣ်ဒုး တၢ်ပိာ်မုၣ်န့ၣ်ဟဲလၢအအိၣ်ဘၣ်မးလီၤ. နထံၣ်န့ၣ်ဒုး ဖုကွၢ်ဂီၤဒုး တဘၣ်ဘၣ်, နတဲဝဲဒၣ် အအံၤဒုး တဲဝဲဒၣ်အံၤဒုး မၤဒ်လဲၣ် နပှၤ, ထံၣ်န့ၣ်ဒုးဟးက့ၤဒုးပှၤ, အိၣ်ဝဲဒၣ်ဖဲန့ၣ် တၢ်ပိာ်မုၣ်တဂၤဒီးတက့ၤလၢၤလၢဟံၣ်, က့ၤဃီအိၣ်ဝဲဖဲဖုသံးဖၠၣ်န့ၣ်, မ့ၢ်ဘၣ်မၤဒ်လဲၣ် နတၢ်မၤခိၣ်ဒုးပှၤ, ဝဲက့ၤဒီး ဝဲတဲခွါမုၣ်ဧၢ နတက့ၤအါ, တဲဝဲဒၣ်သးမ့ၢ်တန့ၢ်ဘၣ်နၤဘၣ်ဒီး သးအိၣ်တသ့ဘၣ်, တဲဝဲဒၣ်အံၤဒုး ဒီးန့ၢ်ဘၣ်ဒီးယၤမ့ၢ်နမူနနီၢ်ဧါဒီး သးဝဲဒၣ်အံၤသးမူသးနီၢ်လီၤ တဲဝဲဒၣ်, တဘၣ်ကိၢ်ဘၣ်ဂီၤဘၣ်, တဲဝဲဒၣ် နမ့ၢ်န့ၢ်ဘၣ်ဒီးသးဒီးအီၣ်အီလၢ ယၤဒီးဝဲမၤလိတၢ်ဖဲန့ၣ်ဒီး အနံၣ်ပှဲၤလါပှဲၤထီၣ်လံယ့ၤ, နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤက့ဘၣ်, မၤလိတၢ်ဒီးအနံၣ်ပှဲၤလါပှဲၤသီပှဲၤထီၣ်ကကနၤနၤ, တဲဝဲဒၣ်ဖုဧၢ, ပကဘၣ်က့ၤလီၤနၤအံၤဒုး, ယၤဒီးနကလိကကၠီထီၣ်သးမ့ၢ်ဝံၤဘျီဒီး နမ့ၢ်ဟးက့ၤဒီးဟးက့ၤယၤ, နထံၣ်န့ၣ်ဒုး န့ၣ်ဒုးမံဆ့ထီၣ်ဂီၤနီၢ်ဖုဝဲထီၣ်န့ၣ်, တကွံမံဃီၤသၣ်ကနၤ, ကလိထီၣ်ဖုသံလံ, နမ့ၢ်တထံၣ်န့ၣ်ဒုး ကလိထီၣ်ဝဲဒီးဖုသံဝံၤမုၢ်မုၢ်နီၢ်နီၢ်လံ, တထံၣ်န့ၣ်ဒုးကလိထီၣ်ဝဲဒၣ်ဝံၤဘျီဒုးပှၤ, ထံၣ်လီၤဖုသံသံလၢတယၢ်ဝံၤဘျီဒုးပှၤ, တဲဝဲဒၣ် ပကဘၣ်က့ၤလီၤ နတဲဝဲဒၣ်အံၤဒုးခွါမုၣ်, တဲဝဲဒၣ်က့ၤပျးခံကအါကဲဝဲ, တဲဝဲဒၣ် မ့ၢ်တထံၣ်န့ၣ်ဒုး ခွါမုၣ်ဝံထီၣ်ဒီးထၢၣ်တဖျၢၣ်ဘျီဒုး ပျးထီၣ်ဝဲခွါခံဒီးဟးက့ၤဝဲဒ်န့ၣ်ဒုး ဟးက့ၤ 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 ဟးက့ၤတုၤဝဲလၢ ထံကျိနံၤန့ၣ်, တဲဝဲဒၣ်ခွါဧၢ, တဲဝဲဒၣ်အံၤဒုး နမၤလၢကၢ်ဒုးချံဒိၣ်ထိဒိၣ်ပက့ၤ က့ၤကျဲအီၤက့ၤတပၢၢ်လၢၤဘၣ်မၤဒ်လဲၣ်, တဲဝဲဒၣ်ဘၣ်ကိၢ်ဘၣ်ဂီၤဘၣ်, အံၤယကပာ်ဃီၤနၤလၢထံကျိဝါန့ၣ်, တထံၣ်ဃီတၢ်ပိာ်မုၣ်ယူၤဃီၤတုၤလၢထံကျိဝါဘၣ်ထံကျိဘိပာ်ဒိၣ် ယူၤဃီတုၤလီၤတၢ်ပိာ်မုၣ်ဖီၣ်ဃီၤသ့ၣ်န့ၣ် ပာ်တခွ့ဃီၤဝဲကဲအံၤ, တၢ်ပိာ်မုၣ်တဂၤဒုးကနၤ, နထံၣ်န့ၣ်ဒုးဘၣ်ကိၢ်ဘၣ်ဂီၤဘၣ်, မ့ၢ်တထံၣ်န့ၣ်ဒုး အဝဲအိၣ်လီၤနထံၣ်န့ၣ်ဒုး ပှၤ မ့ၢ်ထံၣ်ဟးက့ၤတုၤဝဲန့ၣ်ဒုး ဟးက့ၤတုၤလံ, ခံဂၤ နကျဲဝါလံ, နမ့ၢ်တထံၣ်န့ၣ်ဒုး ဟးက့ၤဝဲတုၤလၢကျဲဝါ မုၢ်မုၢ်နီၢ်နီၢ် ဟးက့ၤတုၤလၢထံကျိဝါလီၤဒုး ပှၤ မ့ၢ်တထံၣ်န့ၣ်ဒုး ဝဲဟးက့ၤဝဲအိၣ်လီၤတထံၣ်န့ၣ်ဒုး တထံၣ်န့ၣ်ဒုး ဟးက့ၤလံ, တထံၣ်န့ၣ်ဒုး ဟးက့ၤ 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 ဟးက့ၤတုၤဝဲလၢ အဝဲဒၣ် အဟံၣ်လံ, နထံၣ်န့ၣ်ဒုး တုၤဝဲလၢအဟံၣ်လီၤဒုး အမိၢ်ဒီး အဒ့မုၣ်တဲအီၤ ပှၤဒီးနကၠီတဂၤဒီး နဟးက့ၤတၢ်ဒီးနပၢဒီးတုၤမးဒီးနမါအိၣ် အိၣ်လံ, တဲဝဲဒၣ် ပှၤမ့ၢ်တထံၣ်န့ၣ်ဒုး မါအိၣ်လံ, ဝဲအိၣ်လီၤထံၣ်န့ၣ်ဒုး ပှၤဝဲဖံးဝဲမၤတၢ်မၤတၢ်ဆူၣ်မး, နပှၤန့ၣ်ဒုးမၤတပှၢ်, မၤဝဲဒၣ်လၢအံၤလၢဘၣ်ပှၢ်လဲၤပှၢ်တကလုာ်မး ပှၤန့ၣ်ဒုး ပှၤယံာ်ထီၣ်ဒီးတၢ်အိၣ်ထီၣ်က့ၤ ပှၤဒ်သိးလၢ စီၤပၤဖိမုၣ်တဒါတဂၤန့ၣ် လၢညါခါဒီးလဲၤတဲဘၣ်တၢ်က့ၤ, နမ့ၢ်တဲပျးတၢ်န့ၣ် စီၤပၤဖိမုၣ်နီၣ်ဂ့ၤဂ့ၤဒီး ပှၤတထံၣ်န့ၣ်ဒုး နၢ်ဟူဝဲဒၣ်ဒၣ်လၢ အဝဲဒၣ်ကၠီဝါဒုး အမါအိၣ်လံ, နတထံၣ်ဒုးအါ, တဲဝဲဒၣ်တမုၢ်သ့ၣ်တခွါသ့ၣ်ဧၢ, တဲဝဲဒၣ် အအံၤဒုး ပကဟဲလီၤဟးလၢကၠီဝါဟံၣ်နၤ, တဲဝဲဒၣ် ကၠီဝါဒုးအမါအိၣ်လံ, နသးနၢ်ဟူဧၢ, ယၤဒုး ပှၤမ့ၢ်တထံၣ်န့ၣ်ဒုး ဝဲဟဲလီၤဟးလၢ ကၠီဝါဟံၣ်နၤ, ပှၤတထံၣ်ညါနုၤဟဲလီၤကွၢ်ဝဲကၠီဝါလၢညါဒုး ကၠီဝါတၢ်တအိၣ်တယၢၤ ပှၤခါအံၤဒီး ပၢ ကၠီဝါတဂၤဒီး မ့ၢ်တၢ်အိၣ်တၢ်ယၢၤထီၣ်ရၤလံ, တထံၣ်န့ၣ်ဒုး ဖိဒီးမါပှၤ တိပြၢဒီး ပှၤမ့ၢ်ထံၣ်ဒုးဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်နၤ, တထံၣ်ဒုးကၠီဝါဒုး ပၢတဘၢဘၢနၤ, တထံၣ်န့ၣ်ဒုးဝဲအိၣ် အိၣ်ယံာ်လီၤဒုး စီၤပၤဖိမုၣ်တဒါ ဟဲလီၤတုၤလၢအအိၣ်လံ, နမ့ၢ်တထံၣ်န့ၣ်ဒုး စီၤပၤဖိမုၣ်တဒါဟဲလီၤတုၤလၢအအိၣ်ဘျီဒုး ပှၤ တထံၣ်န့ၣ်ဒုးအါ, စီၤပၤဖိမုၣ်တဒါတဲအီၤ ခွါကၠီဝါဧၢ, ဒီးနၤတဂၤဒုး နတၢ်အိၣ်တၢ်ယၢၤထီၣ်မးတဘၢဘၢလဲၣ်, နအါ, တဲဝဲဒၣ်သးမၤကါသးအီၣ်ကါအံၤလီၤ, သးတၢ်အိၣ်တၢ်ယၢၤထီၣ်ဝဲကါကအံၤ, တဲဝဲဒၣ်အိၣ်ပှဲၤသိးနၤ, အါ, ယံာ်ဘျီဒုး ဝဲန့ၣ်အမါဘျီဒုး အမိၢ်ပာ်ဖျီလံ, နတထံၣ်န့ၣ်ဒုး ကၠီဝါန့ၣ်မ့ၢ်ဝဲဒီးတၢ်ပိာ်မုၣ်ဂၤန့ၣ်ဒုး ပာ်ဖျီထီၣ် ဝံၤမုၢ်မုၢ်နီၢ်နီၢ်လံ, နမ့ၢ်တထံၣ်န့ၣ်ဒုး ပှၤ အဝဲအိၣ်လီၤထံၣ်န့ၣ်ဒုး ဝဲဖျီအဝံၤဘျီဒုး ပှၤ တထံၣ်န့ၣ် ကၠီဝါန့ၣ်ဒုး အိၣ်ဝဲဒီးအဖိဒီးမါ တၢ်တၢ်ပှၤတၢ်အိၣ်တၢ်ယၢၤ တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ်, ဒ်သိးလၢကၠီဝါဒုး ပှၤသးဆ့လီၢ်တအိၣ်လၢၤဘၣ်တထံၣ်န့ၣ်ဒုး မၤလၢနီၢ်လၢန့ၣ်အါ, ပှၤတဲလၢဖိဒိၣ်ကၠီဝါန့ၣ် အိၣ်ထီၣ်ဒီးဖိဒီးမါဒီး မ့ၢ်ကဲထီၣ်ဝဲဒၣ်သူၣ်က့သးပှၢ်ဒီးကိညါအါ, တဲဝဲဒၣ်သးကဲတသ့ဘၣ်, တဲဝဲဒၣ်သးဝဲဒၣ်သးအိၣ် ယၤသးမၤယၤ, ပှၤမ့ၢ်တထံၣ်န့ၣ် ကၠီဝါဒုး တၢ်အိၣ်တၢ်ယၢၤဒုး တဘၣ်ကိၢ်ဘၣ်ဂီၤတၢ်နီတမံၤလၢၤဘၣ် နတထံၣ်န့ၣ်ဒုးအါ, တဲဝဲဒၣ် အိၣ်ဝဲဒၣ်ယံာ်ထီၣ်ထီထီၣ်ဘျီဒုး မ့ၢ်တထံၣ်န့ၣ်ဒုး ကၠီဝါဒုး အမါဒုးဖိဆံးအိၣ်လံ, အဖိခွါအိၣ်တဂၤအိၣ်လံ, အဖိခွါန့ၣ်တဂၤလီၤတထံၣ်န့ၣ်ဒုး အမိၢ်ဂၤတသံ ကၠီဝါဒုးမၤတၢ်တဘၣ်လၢၤဘၣ်, မ့ၢ်တထံၣ်န့ၣ် ကၠီဝါန့ၣ်ဒုးဟီၣ် အမါတအိၣ်လၢၤဘၣ်ဘျီဒုး ပှၤအံၤန့ၣ်ဒုး ဒ့မုၣ်ဧၢ, တဲဝဲဒၣ် နနီၢ်ဒုးတအိၣ်လၢၤဘၣ်, ယဒုးဘၣ်မၤဒ်လဲၣ်, အါ, မၤဘၣ်ဘၣ်လဲၣ်, တထံၣ်န့ၣ် ကၠီဝါန့ၣ်လဲၤဝဲလၢအံၤလၢဘၣ် ဟးဝဲန့ၣ် နတထံၣ်ဒုးကွၢ်ဝဲဒီးအဖိတဂၤ အမိၢ်အပၢ်ဒီးပုၢ်ဝဲၢ် ပုၢ်ဝဲၢ်တအိၣ်ဝဲကၠီဝါတဂၤ တထံၣ်န့ၢ်ဝဲဒီးတၢ်ပိာ်မုၣ်တဂၤဒီး တတၢ်အိၣ်က့ၤဒီးတၢ်ပၢ်အံၤ ကွၢ်ဝဲဖိဒိၣ်န့ၣ် ကွၢ်ဝဲလဲၤလူၤလီၤ နတထံၣ်ဒုး ကၠီဝါဒုးလဲၤဝဲလဲၤလၢၤဘၣ်တထံၣ်န့ၣ်ဒုး ဝဲလဲၤလဲၤလဲၤတၢ်န့ၣ်ဒုးတုၤလၢအမါသွၣ်ခိၣ်န့ၣ် ကၠီဝါန့ၣ် တုၤလၢအမါသွၣ်ခိၣ်ဘျီဒုး အမါတဲအီၤ မံမီၢ်ဂီၢ်ဟးက့ၤလၢ နမံမီၢ်ကၠီဝါဧၢ, တဲဝဲဒၣ်နၤဒီးယၤဒုး တၢ်ဟဲဝံကတုၤဖဲအံၤလီၤ. အမါတဲအီၤ ဆူမဲာ်ညါဒုး ကွၢ်လၢနကမၤက့ၤလီၤ. ပှၤ မ့ၢ်တထံၣ်န့ၣ်ဒုး ကၠီဝါဒုးတယာ်က့ၤတၢ်တဘၣ်လၢၤဘၣ်. တထံၣ်န့ၣ် ကၠီဝါဒုးအိၣ်လီၤ နတထံၣ်န့ၣ်ဒုး အိၣ်တၢ်န့ၣ်ဒုး ပှၤဒ်သိးလၢ စီၤပၤဖိမုၣ်နီၣ်ဂ့ၤဂ့ၤန့ၣ် ဟဲလီၤဟးလၢ အိၣ်နၤပှၤအံၤ ပှၤကၠီဝါမၤတအိၣ်ဘၣ် တဲဝဲဒၣ်ယံာ်ထီၣ်ထီထီၣ်ဘျီဒုး ပှၤ တထံၣ်န့ၣ်ဒုး နီၣ်ဂ့ၤဂ့ၤတဘၣ် န့ၢ်က့ၤဝဲဒီးကၠီဝါန့ၣ် နတထံၣ်န့ၣ် မ့ၢ်တထံၣ်ဒီး မၤဒ်လဲၣ် တဲဝဲဒၣ်အါ မၤတဘၣ်ဘၣ် နမ့ၢ်တထံၣ်ဒုး နီၣ်ဂ့ၤဂ့ၤဧၢ တဲဝဲဒၣ်အံၤဒုး ပှၤအံၤ ကၠီဝါတၢ်အိၣ်တၢ်ယၢၤအံၤ နသဝီတဖျၢၣ်န့ၣ်အပူၤဒုး ကၠီဝါယဲလီၤ. လၢန့ၣ်တဖျၢၣ်ဒုး နီၣ်ဂ့ၤဂ့ၤ တၢ်စီၤပၤဖိမုၣ်တဒါဒီး နမၤဘၣ်ဘၣ် တထံၣ်န့ၣ်ဒုး အဝဲအိၣ်လီၤ နထံၣ်န့ၣ်ဒုး အိၣ်လံ ထံၣ်န့ၣ်ဒုး မိၢ်ပၢ်ဖျီဃုာ်အီၤဝံၤလံ ထံၣ်န့ၣ်ဒုး ပှၤအံၤ ဖိမုၣ်သဒါဧၢ တဲဝဲဒၣ် နဲဒၣ်ဒုးန့ၢ်ဘၣ်နဖိနဝၤဒုးလၢပှၤကမဲပှၤစဲးဂီၤလီၤ တဲဝဲဒၣ် က့ၤအိၣ်က့ၤဒီးအီၤန့ၣ် တဲဝဲဒၣ် ယၤဒီးအဖိဒါအီၤဒီးဝံထီၣ်ဝဲဒီးထၢၣ် ဝံထီၣ်ဝဲဒီးမိၢ် ဟးက့ၤအိၣ်က့ၤဝဲဒၣ်လၢကၠီဝါအိၣ်န့ၣ် နထံၣ်န့ၣ်ဒုး ဟးက့ၤအိၣ်ဝဲဒီးကၠီဝါလံ ထံၣ်န့ၣ်ဒုးဘၣ်ကိၢ်ဘၣ်ဂီၤဘၣ် ဟးက့ၤအိၣ်ဝဲလၢကၠီဝါဟံၣ်အဘျီဒုး ကၠီဝါအဲၣ်အီၤကုအီၤဂ့ၤမး န့ၣ်ကဲ အိၣ်ဝဲဒၣ်ဒီးလၢအသီတဂၤ ကၠီဝါန့ၣ်ဒုး ပှၤအိၣ်ဝဲယံာ်ထီၣ်ထီဒုး ပှၤမံမီၢ်ဘၣ်လၢအမါန့ၣ်ဒုး တၢ်ခါက့ၤအိၣ်ဒီးအီၤယံၤ တဲဝဲဒၣ် ပှၤမုၣ်ပှၢ်ဧၢ တဲဝဲဒၣ်အံၤဒုး သးမါဒုးခါက့ၤအိၣ်က့ၤဒီးသး ယၤဒီးဟးက့ၤ ယံာ်ဘျီဒုး မ့ၢ်တထံၣ်န့ၣ်ဒုး ဒ်သိးလၢကၠီဝါန့ၣ်ဒုး အိၣ်ပှၤမၤတၢ်ဖံးတၢ်ဆူၣ်မး အဖိခွါခီန့ၣ်ဒုး ဆှၢဝဲလၢကၠိန့ၣ် အမါ တၢ်က့ၤအိၣ်က့ၤလၢဟံၣ်လၢဃီတဘၣ်ဒီး အမိၢ်အပၢ်တအဲၣ်ယဘၣ် တဲပျးတၢ်န့ၣ်ဒုး မ့ၢ်တထံၣ်န့ၣ်ဒုး ပၢ်ကၠီဝါန့ၣ်ဒုး မၤအီၣ်တံၢ်မၤအီၣ်နၤမၤတပှၢ် နထံၣ်န့ၣ်ဒုး ဘၣ်ကိၢ်ဘၣ်ဂီၤဘၣ် ဒ်သိးလၢကၠီဝါဒုး ဖံးတၢ်မၤတၢ်ပှၢ်လၢလၢပှဲၤပှဲၤကၠၢ်ကၠၢ်နးနး ဘၣ်ကိၢ်ဘၣ်ဂီၤဘၣ် ယၤဒီးမ့ၢ်တဘၣ်ကိၢ်ဘၣ်ဂီၤဘၣ်ဒီး ထံၣ်န့ၣ်ဒုး မၤမၤမၤဝဲထံၣ်န့ၣ် ပှၤ တဲဝဲဒၣ်တမ့ၢ်ဘၣ် တဲဝဲဒၣ် ဖးမုၣ်ပှၢ်ဧၢ တဲဝဲဒၣ် အိၣ်လၢဟံၣ်ဒီးအိၣ်မ့ၢ်ဂ့ၤ တဲဝဲဒၣ် တဲကီၢ်ညါခဲဒုး သးကဘၣ်လဲၤဃုတၢ်ဃးတၢ် တဲဝဲဒၣ် အိၣ်ကဒုးအိၣ်တသ့ဘၣ် ယၤဒီးမ့ၢ်တထံၣ်န့ၣ်ဒုး မုၢ်ဘှါထီၣ်လံ နထံၣ်န့ၣ်ဒုး မုၢ်ဘှါထီၣ်ဘျီဒုး ပှၤ မ့ၢ်တထံၣ်န့ၣ်ဒုး ကၠီဝါန့ၣ်ဒုးလဲၤလံ နထံၣ်န့ၣ်ဒီးတမူဒီးတဖိးလဲၤဃုပှ့ၤတၢ်ဆါတၢ်ပှၢ် ဒီဒူၣ်ဒီထၢဟးက့ၤလီၤ နမ့ၢ်တထံၣ်ဒုး ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ဒ်သိးလၢကၠီဝါန့ၣ်ဒုး ပှၢ်ဖိမါဆါတၢ် အမိၢ်အပၢ်ဆါတၢ် ပှၢ်ဒီးတၢ်အိၣ်တၢ်ယၢၤထီၣ်ဒိၣ် မ့ၢ်တထံၣ်န့ၣ်ဒုး ကဲထီၣ်စီၤပၤဒုး စီၤပၤဒုးတအိၣ်ဘၣ် ဖဲကၠီဝါအိၣ်လၢန့ၣ်ဒုး ပှၢ် မ့ၢ်တထံၣ်န့ၣ် စီၤပၤဒုးတအိၣ်ဘၣ် အံၤဒုးမ့ၢ်ဘၣ်မၤဒ်လဲၣ် နထံၣ်ညါအါ ပှၤတဲအီၤတယၤဘၣ်ဘၣ် စီၤပၤတအိၣ်ဘၣ်ဘျီဒီး အိၣ်ဝဲလၢသူၣ်က့သးပှၢ်န့ၣ် နမ့ၢ်တထံၣ်န့ၣ်ဒုး ပှၢ် တခါန့ၣ်ဒုးဘၣ်လၢ ပှၤကလဲၤဝံၤသး သးပှၢ်လၢအသီနၤ ပှၤတဲအီၤအံၤဒုး ကၠီဝါဧၢ နကဘၣ်ကဲက့ၤသူၣ်က့ နကဘၣ်ကဲက့ၤသးပှၢ်နဲဒၣ်ဒုး နမိၢ်နပၢ်ပှၢ် မ့ၢ်တထံၣ်န့ၣ်ဒုး ထံၣ်န့ၣ်ဒုး ကၠီဝါဟီအိၣ် ပှၢ် ထံၣ်န့ၣ်ဒုး ပှၢ်ဒိကျိာ်ဒိမတၤသီၣ်ထီၣ်လံ ထံၣ်န့ၣ်ဒုး ကၠီဝါန့ၣ်လဲၤလံ ထံၣ်န့ၣ်လဲၤဝဲတုၤလၢ အဝဲဒၣ် သူၣ်က့သးပှၢ်တဲလီၤတၢ်ဝံၤဘျီဒုး အါ ပှၤတဲအီၤဖိဒိၣ်ကၠီဝါဧၢ နၤဒုးနကဘၣ်ကဲက့ၤ သးပှၢ်လၢအဒိၣ်ကတၢၢ်လီၤအံၤဒုး နကဲဘၣ်ဒုးအါ တတၢ်သးဖိနီၢ်ဆံး ကိးလဲၣ် တဲဝဲဒၣ် ကဲဒီးသးပှၢ်လၢအဒိၣ်အထီဘျီကဲကသ့ဧါ တဲဝဲဒၣ်အါ သ့ ပှၤတဲအီၤ ဘၣ်ကိၢ်ဘၣ်ဂီၤတၢ်နီတမံၤဘၣ် ယၤဒီး မ့ၢ်တထံၣ်န့ၣ်ဒုး ဒ်သိးလၢကၠီဝါန့ၣ်ဒုး ပှၤကဲထီၣ်က့ၤသူၣ်က့သးပှၢ်ဒီးလံ နထံၣ်န့ၣ်ဒုး ဘၣ်ကဲထီၣ်သူၣ်က့သးပှၢ်ဘျီဒုး ပှၤ ဘၣ်ကိၢ်ဘၣ်ဂီၤတၢ်ဒီးလံ ထံၣ်န့ၣ်ဒုး ဒ်သိးလၢအဖိ ဒ်သိးလၢအမါန့ၣ်ဒုး မၤတဘၣ်ဘၣ် နထံၣ်န့ၣ်ဒုး ဖိမါအိၣ်ဝဲဒၣ်န့ၣ် ဝဲကဲထီၣ်က့ၤ ကဲထီၣ်သးပှၢ်လၢာ်လံ ထံၣ်န့ၣ်ဒုး ပှၤဘၣ်ဖံးဘၣ်မၤဝဲဒၣ်လၢအံၤလၢဘၣ်ဒီး အဖိခွါဒီးနီၢ်ဒိၣ်ထီၣ်ယံၤ န့ၢ်အမါအီၤဒီးလၢအသီယံၤ ထံၣ်န့ၣ်ဒုးပှၤအံၤ ထံၣ်န့ၣ်ဒုး ဖုမုၢ်အိၣ်လၢဟံၣ်လၢဃီဘျီဒုး တဘၣ်ကိၢ်ဘၣ်ဂီၤဘၣ် တထံၣ်န့ၣ်ဒုး အိၣ်ဃုာ်ဆိးဃုာ်ဝဲဒၣ် ထီၣ်ဖိနိလံၤကတၢၢ် ဝဲဖဲတၢ်တလိၣ်န့ၣ်လီၤ. တၢ်တဖျၢၣ်ဒုး 30 ဘျဲၣ် လီၤဂီၢ်လၢအဂ့ၤ ဟါလၢအဂ့ၤ နံၤလၢအဂ့ၤ နၤလၢအဂ့ၤ လီၤတၢ်ဘျုး လီၤကိးဒံကိးဂၤဒဲး.